ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤထီၣ် 15 သီ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီဝဲဒၣ်လွံၢ်ထံၣ်နီၤ, တၢထံၣ်န့ၣ်မ့ၢ်လၢသုးက့ခံနီၤ ဒုၣ်ဒါပညိၣ်ခးလီၤဝဲဒၣ်ကျိဖးဒိၣ် ဘၣ်သံဝဲဒၣ်ကမျၢၢ်လွံၢ်ဂၤနီၤ, ဒီးဘၣ်ဒိဝဲဒၣ်သၢဂၤ တၢ်ကစီၣ်ပာ်ဖျါတခါနီၤ. သုးက့တၢ ဒုၣ်ဒါလၢအဟံးဝဲတၢ်ဘံၣ်တၢ်ဘၢတဖၣ်နီၤ တၢ်လဲၤခးအီၤဒီး drone တၢ်ကစီၣ်ပာ်ဖျါတခါ သၢခါတခါန့ၣ်မ့ၢ်လၢ သိၣ်မှံသုးပာ်ဖှိၣ်သၢဖုဒီး စကစ နီၤ ဒုၣ်ဒါသုးမီၤစိရိၤနီၤ ထံၣ်လိာ်သအိၣ်သကိးသးဖဲကူမ့ဝ့ၢ်နီၤ. ဒီးလွံၢ်ခါတခါန့ၣ်မ့ၢ်လၢ ကီၢ်ပယီၤတၢ်ဂ့ၢ်ကီအံၤန့ၣ် ကဘၣ်ဘှါရှဲလၢတၢ်မုာ်တၢ်ခုၣ်အဂီၢ်နီၤ KNU နီၤ ကညီဒီကလုာ်စၢဖှိၣ်ကရၢ KNPP ကရံၣ်နံၣ်တၢ်ဃူတၢ်ဖိး တၢ်လဲၤထီၣ်လဲၤထီအဖါတံၢ်နီၤ KNPP အသုးကရၢသ့ၣ်တဖၣ်န့ၣ်နီၤ ဒီး ဖုခီၣ်နီၤ ဖုခီၣ်အပဒိၣ်ထံၣ်အိၣ်သကိးသးနီၤ တၢ်ကစီၣ်ပာ်ဖျါ ဒီးကတဲဆိလၢ သုးက့တၢနီၤ သုးက့တၢန့ၣ် ပယီၤသုးလၢအဟံးန့ၢ်ဝဲတၢ်ဘံၣ်တၢ်ဘၢဖဲတပျဲကျိတိၤအခိၣ်အဃၢၤအံၤနီၤ တဖၣ်တၢ်ပၢၢ်ဆၢသုးပာ်ဖှိၣ်လဲၤတ့ၢ်လီၤအီၤဒီး drone လၢ KNU ဒူသထူၣ်ကီၢ်ရ့ၣ်သုးက့တၢနီၤ ဒူသထူၣ်ကီၢ်ဆၣ်အပူၤနီၤ ဖဲတနံၤအံၤလါမ့ၤ 15 သီ ဂီၤခီ 9 နၣ်ရံၣ်အဆၢကတီၢ်န့ၣ်နီၤ ပယီၤသုးလၢအဟံးန့ၢ်ဝဲတၢ်ဘံၣ်တၢ်ဘၢဖဲ တပျဲကျိတိၤအခိၣ်အဃၢၤတဖၣ်အံၤနီၤ တၢ်ပၢၢ်ဆၢသုးပာ်ဖှိၣ်လဲၤတ့ၢ်လီၤဝဲဒီး drone အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်လၢတပျဲကျိတိၤန့ၣ် ဖဲကၠိအံၣ်နီၤ ကၠိအံၣ်တိၤလၢမဟါတၢ်လဲၤဖီၣ်တၢ်ဖးဒီးမ့ၣ်ပိၢ်န့ၣ် ပှၤကညီကိးဝဲလၢတပျဲကျိနီၤ တပျဲနၢ်ဟူအါန့ၣ် ပကိးတဘၣ်ယဘၣ်နီၤ မ့ၢ်ပယီၤကွဲးလၢကၠိအံၣ်န့ၣ် ကၠိအံၣ်တဒါနီၤ အဃိန့ၣ် ကွဲးလၢတပျဲကျိမးနီၤ တၢ်တလီၢ်တတီၤနီၤနီၤ ဒီးဖဲအပူၤကွံာ်လါမ့ၤ 11 သီနံၤန့ၣ် တၢ်လဲၤမၤပိၢ်ဖးထီၣ်ဝဲဒၣ် တပျဲကျိတိၤအံၤအဃိ တိၤလီၤပှီၢ် ဟးဂီၤဝဲဒၣ် ဒီတဘိဒီးနီၤ တကီၢ်ခါအံၤသုးကီၣ်ကးအံၤ ဒ်သိးလ့ၣ်ထီၣ်လ့ၣ်လိၤကညီအဂီၢ်န့ၣ် အတၢ်ရဲၣ်တၢ်ကျဲၤအိၣ်လၢ ကဘှီဂ့ၤထီၣ်ကဒါတိၤအဃိနီၤ တၢ်ပၢၢ်ဆၢသုးပာ်ဖှိၣ်လဲၤတ့ၢ်လီၤဝဲဒၣ် ဒီး drone ဒ်အံၤလီၤအဂ့ၢ်န့ၣ်နီၤ လီၢ်ကဝီၤပှၤဘၣ်မူဘၣ်ဒါ လၢအိၣ်ဘူးဖဲန့ၣ်တဂၤစံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤနီၤ. တၢ်ခဲအံၤန့ၣ် ပှၤလဲၤတ့ၢ်လီၤဝဲဒၣ် drone ဖဲတိၤန့ၣ်လွံၢ်ဘျီဒီးလံနီၤ. ပယီၤသုးန့ၣ်ကဘှီဂ့ၤထီၣ်ကဒါတိၤမ့ၢ်နီၤနီၤ ဒ်သိးပယီၤသုးတဖၣ်န့ၣ် တ့ဂ့ၤထီၣ်တိၤသုတန့ၢ်တဂ့ၤအဂီၢ်န့ၣ် ပှၤလဲၤတ့ၢ်လီၤဝဲဒၣ်ဒီး drone မးမးလီၤနီၤ. 1 နၣ်ရံၣ်တဘျီ မ့တမ့ၢ်န့ၣ် 2 နၣ်ရံၣ်တဘျီန့ၣ် ပှၤလဲၤဂဲၤလိာ်ကွဲအီၤဒ်န့ၣ် နမ့ၢ်ပျၢ်လိာ်အီၤဒုးန့ၣ် အဝဲသ့ၣ်န့ၣ် တ့တိၤမ့ၢ်ဝံၤန့ၣ် ကလဲၤထီၣ်လဲၤလီၤကညီမ့ၢ်နီၤ. မ့ၢ်ညီန့ၣ် ပပှၤလၢအိၣ်သုးက့နွံဂ့ၤ သုးက့ဃုမ့ၢ်သ့ၣ်တဖၣ်န့ၣ် ကထံၣ်ဘၣ်ဝဲဒၣ် တၢ်ကီတၢ်ခဲမ့ၢ်နီၤနီၤ လၢပမၤသ့အသိးန့ၣ်ပမၤလီၤနီၤ. ခဲအံၤအဝဲသ့ၣ်န့ၣ် ဆိကမိၣ်ဝဲလၢကကဲ ကထီၣ်ရှဲဝဲဒၣ်ပအိၣ်တၢ်လီၢ်သ့ၣ်တဖၣ်အဃိနီၤ ပဝဲဒၣ်နာ်က့န့ၣ် ပတြီဃာ်အကျဲပအိၣ်ခိးအီၤ ready စ့ၢ်ကီးလီၤအဂ့ၢ်န့ၣ် စံးဝဲန့ၣ်လီၤနီၤ. တကးဒံးဘၣ် လၢန့ၣ်အမဲာ်ညါနီၤ စးထီၣ်ဖဲတပျဲကျိတိၤဟးဂီၤဝံၤအလီၢ်ခံနီၤ သိလ့ၣ်လၢတၢ်လဲၤထီၣ်က့ၤလီၤအဂီၢ် တၢ်အိးထီၣ်န့ၢ်က့ၤဝဲကျဲလၢ ရွှေညောင်ပြ သဝီနုာ်လီၤ ဖျိထီၣ်ဆူ ထံညၣ်ပီၤသဝီ တကပၤဒီးနီၤ ဘၣ်ဆၣ်ခီဖျိသိလ့ၣ်ဟဲထီၣ်က့ၤလီၤ ခံခီယၢ်ပၤအါတလၢအဃိ သိလ့ၣ်ကတံာ်ဝဲဒၣ်လၢကျဲပူၤအဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါတဂၤအဃိ အဝဲန့ၣ်စံးအါထီၣ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိး တၢ်မၤပိၢ်ဖးထီၣ်ဝဲဒၣ်တိၤဝံၤလီၢ်ခံနီၤ ပယီၤသုးအံၤ ခးလီၤဝဲကျိဖးဒိၣ်ဆူဒူသဝီပူၤ တပယူာ်ဃီအဃိ ဒူသဝီလီၢ်ကဝီၤကမျၢၢ်လၢအိၣ်ဘူးဖဲတိၤအခိၣ်ဃၢၤတဖၣ်စ့ၢ်ကီး သံဘၣ်ဒိဘၣ်ထံးအိၣ်ဝဲဒၣ် အါမးအဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါတဂၤအဃိန့ၣ် စံးဝဲဒၣ်န့ၣ်လီၤနီၤ. တပျဲကျိတိၤအံၤန့ၣ် ဖဲအပူၤလါ လၢအပူၤနီၤ 2023 လါ January 28 သီ ဆၢကတီၢ်န့ၣ် တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်လဲၤမၤပိၢ်ဖးထီၣ်ဝဲဒၣ်တဘျီလံနီၤ. ဒီးခဲအံၤတဘျီန့ၣ် ခဲလၢာ်န့ၣ် ပှၤလဲၤမၤပိၢ်ဖးထီၣ်ဝဲဒၣ် ဖဲမဟါလါမ့ၤမး 11 သီန့ၣ် ခဲလၢာ်န့ၣ် အိၣ်ဝဲဒၣ်ခံဘျီလံန့ၣ် သ့ၣ်ညါဘၣ်န့ၣ်လီၤနီၤ. တိၤတဘိန့ၣ် ဒုၣ်ဒါသုးမီၤစိရိၤအဃိန့ၣ် အတၢ်ရ့ကံလီၤကီးနီၤဃီနီၤ. အဘၣ်လဲၣ် sorry အဘၣ်လဲၣ်န့ၣ် အဝဲသ့ၣ်ဆှၢတၢ်အီၣ်တၢ်အီဆှၢဝဲဒၣ် ကျိချံပှၤသၣ်န့ၣ် ထီၣ်စုဝဲဒၣ်သုးက့ဃုလၢမၠၣ်ဝတံၤလၢ အောင်ဇေယျစစ်ဆင်ရေး အတၢ်လီၢ်န့ၣ် သူဝဲဒၣ်ကျဲတဘိန့ၣ်လီၤနီၤ. တၢ်န့ၣ်တိၤန့ၣ် ကျဲဟဲလၢဝ့ၢ်တကူၣ်န့ၣ် ဟဲဖျးဝဲဒၣ်ကျဲတဘိန့ၣ်ဘၣ်ဒီးနီၤ. ကဟဲလၢအဂၤတအိၣ်ဘၣ်, တၢ်လၢနဟဲထီၣ်ကျဲလၢဝ့ၢ်တကူၣ် နကဟဲထီၣ် ခီဝဲဒၣ်ထီၣ်စု မၤလီၤမၠးစုဖးအါန့ၣ် ကဟဲထီၣ်ဖဲ billion လီၤမးနီၤ, ကျဲလၢဂၤတအိၣ်နီတဘိဘၣ်နီၤ, မ့ၢ်ကအိၣ်န့ၣ် ကအိၣ်ဒီးလၢလ့ၣ်မူအူကျဲနီၤ, လ့ၣ်မူအူကျဲနာ်က့န့ၣ် အလဲၤတဃဲၤဃုာ်လိာ်သး မ့ၢ်ဘၣ်လၢတိၤန့ၣ် လဲၤတွဲဃုာ်လိာ်သးနီၤ, အလဲၤလီၤဆီဝဲကျဲတအိၣ်ဘၣ် တလီၤ တဲဝဲသုးက့ခံလီၢ်ကဝီၤတၢ်ကစီၣ်တဘီနီၤ, လၢသုးက့ခံလီၢ်ကဝီၤနီၤ ဖဲထီၣ်ထူထူကီၢ်ဆၣ်နီၤ ပယီၤသုးပညိၣ်ခးလီၤဝဲကျိဖးဒိၣ်အဃိနီၤ ဘၣ်သံဝဲဒၣ်ကမျၢၢ်လွံၢ်ဂၤ, ဘၣ်ဒိဝဲဒၣ်သၢဂၤ တၢ်ကစီၣ်ပာ်ဖျါနီၤ, ပဝဲဒၣ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢပြးလၢ လီၢ်ကဝီၤမ့ၢ်လၢတီအူကီၢ်ရ့ၣ်နီၤ သုးက့ခံ ထီၣ်ထူထူကီၢ်ဆၣ်အပူၤ ဖဲအပူၤကွံာ်လါမ့ၤ13 သီ ဟါခီ9 နၣ်ရံၣ်အဆၢကတီၢ်န့ၣ် ခီဖျိပယီၤသုးကီၣ်ကးအံၤ ပညိၣ် ပာ်ပနီၣ်ခးလီၤဝဲကျိဖးဒိၣ်ဆူ ယွၤလ့ကိနီၤ သဝီပူၤအဃိ ဘၣ်သံဝဲကမျၢၢ်လွံၢ်ဂၤနီၤ, အကျါန့ၣ် ပၣ်ဃုာ်ပိာ်မုၣ်ခံဂၤဒီး ဘၣ်ဒိဝဲဒၣ်ဖိသၣ်သၢဂၤအဂ့ၢ်န့ၣ်နီၤ ထီၣ်ထူထူ ကီၢ်ဆၣ်ပှၤဘၣ်မူဘၣ်ဒါစံးဝဲန့ၣ်လီၤနီၤ. စယၤကံ ပယီၤသုးခီၣ်သုးရ့ၣ်နီၤ ခလရ 73 အပှၤတဖၣ်အံၤနီၤ တၢ်ဒုးတၢ်ယၤကဲထီၣ်တအိၣ်ဘၣ်ဆၣ် ပယီၤသုးအံၤ ပညိၣ်ပာ်ပနီၣ်ဝဲလၢကမျၢၢ်တဖၣ်ဒ်ဒုၣ်ဒါအသိးအဃိနီၤ ခးလီၤဝဲကျိဖးဒိၣ်ကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ်နီၤ ထီၣ်ထူထူကီၢ်ဆၣ်ပှၤဘၣ်မူဘၣ်ဒါတဂၤစံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤနီၤ. ဘၣ်မနုၤအဃိလဲၣ်န့ၣ်နီၤ စယၤကံကလံၤထံးဟီၣ်ကဝီၤန့ၣ်နီၤ ဒုၣ်ဒါအတၢ်ပၢတၢ်ပြးတအိၣ်နီတမံၤလၢၤဘၣ်မ့ၢ်နီၤနီၤ အိၣ်ဝဲဒၣ်လၢ KNU သူၣ်လီၤဝဲဒၣ်တၢ်ပၢတၢ်ပြးသ့ၣ်တဖၣ်အဃိ အဝဲသ့ၣ်န့ၣ်နီၤ ပာ်ဝဲဒၣ်ကမျၢၢ်တဖၣ်ဒ်သိးဒီးအဒုၣ်အဒါအဃိ ခးလီၤဝဲဒၣ်လီၤနီၤ. ဒုၣ်ဒါန့ၣ်ဟဲနုာ်လီၤလၢပဟီၣ်ကဝီၤပူၤန့ၣ် တန့ၢ်ဘၣ်မ့ၢ်နီၤနီၤ ခီဖျိလၢ ဟဲနုာ်လီၤတန့ၢ်ဘၣ်အဃိ 73 သုးရ့ၣ်လၢအအိၣ်ဝဲဒၣ်လၢစယၤကံန့ၣ် ခးလီၤဝဲဒၣ် ကျိဖးဒိၣ်ဆူသဝီသ့ၣ်တဖၣ်န့ၣ်မ့ၢ်ဘၣ်တဲန့ၣ်နီၤ တနွံန့ၣ်ခံဘျီသၢဘျီမ့ၢ်နီၤနီၤ တမ့ၢ်လၢ ပလဲၤမၤတံာ်တာ်အီၤလဲၤထီၣ်ဒုးအသုးရ့ၣ် ဒ်န့ၣ်တမ့ၢ်ဘၣ်နီၤ အဝဲသ့ၣ်န့ၣ် ပာ်ဝဲကမျၢၢ်ဒ်သိးအဒုၣ်ဒါအဃိန့ၣ် ခးဝဲဒၣ်လီၤအဂ့ၢ်န့ၣ် စံးဝဲန့ၣ်လီၤနီၤ. လၢန့ၣ်အမဲာ်ညါပယီၤသုးအံၤ ခးလီၤဝဲကျိဖးဒိၣ်ဆူကမျၢၢ်ဒူသဝီ တၢ်လီၢ်တၢ်ကျဲပူၤတဖၣ် ထဲလၢဒူသဝီတဖျၢၣ်ဘၣ်ဒီး သဝီတဖျၢၣ်ဘၣ်ဒီး မ့မ့ၢ်တခီနီၤ ခးလီၤစ့ၢ်ကီးဝဲလၢ တၢ်လီၢ်အါတီၤပူၤအဃိနီၤ ပှၤဒူသဝီဖိကမျၢၢ်သ့ၣ်တဖၣ် ဘၣ်ဃ့ၢ်အိၣ်ကဒုအသးလၢဒူသဝီချၢဒီးနီၤ အဝဲသ့ၣ်အံၤ ခိးကနၣ်ဝဲဒၣ်တၢ်အိၣ်သး မ့ၢ်လီၤကယၤမးန့ၣ် က့ၤကဒါဝဲဆူအဒူသဝီအဂ့ၢ်န့ၣ် ပှၤမူမီတဂၤဃီန့ၣ် စံးအါထီၣ်ဝဲဒၣ်န့ၣ်လီၤနီၤ. စယၤကံလီၢ်ကဝီၤကမျၢၢ်လၢအသံလွံၢ်ဂၤန့ၣ် မ့ၢ်ဝဲဒၣ် အူကၠီၤစဲး အနံၣ်အိၣ် 84 နံၣ် ပှၤသးပှၢ်လံနီၤ ဒီးမါထ့ယံၤ 52 နံၣ်, ကိးထ့နၢ် 49 နံၣ်ဒီးနီၤ မါအံၣ်ဖူသီး 18 နံၣ် ပှၤမုၣ်ကနီၤဖိလီၤနီၤ. ပှၤမံၤလၢန့ၣ် မ့ၢ်တဲန့ၣ် ပယီၤကျိာ်လဲၤလဲၤလီၤနီၤ အူကၠီၤစဲး မါထ့ယံၤ ကိးထ့နၢ် ဒီးနီၤ မါအံၣ်ဖူသီး ဘၣ်ဒီးပှၤကျါမံၤလၢပယီၤလၢမံၤလၢပယီၤကလုာ်နီၤ ပှၤကညီမံၤ ပှၤကညီတကပၤအိၣ်ဒီးစီတနီၤယနီၤ တၢ်န့ၣ်အဃိန့ၣ်ဒီး KNU လံပာ်ဖျါအသိးန့ၣ် ပာ်ဖျါတၢ်န့ၣ်လီၤနီၤ. ဒ်န့ၣ်အသိးနီၤ လၢတီအူကီၢ်ရ့ၣ်သုးက့ခံ ဒီဖးခိၣ်ကီၢ်ဆၣ်အပူၤစ့ၢ်ကီးဒီး ဖဲအပူၤကွံာ်လါမ့ၤ 5 သီ ဟါခီ4 နၣ်ရံၣ်တခီဆၢကတီၢ် တၢ်ဒုးတၢ်ယၤကဲထီၣ်တအိၣ်ဘၣ်ဆၣ်နီၤ ခီဖျိပယီၤသုးကီၣ် သုးအကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ ဘဲခါလ့ခိၣ် တၢ်ကစီၣ်တဘိလၢပူၤဒ်ယတဲလံနီၤ တၢ်ကွဲးလၢပယီၤကျိာ်တခါန့ၣ် အကွဲးပယီၤကျိာ်ဃီန့ၣ် ပှၤ comment ယၤတခါ ဘၣ်ဒၣ်လၢ ဘဲခါလ့ခိၣ်ပှၤတဲနီၤ ယကိးဒၣ်န့ၣ် လၢပယီၤကျိာ်အကွဲးပကိးတသီၣ်ယၤန့ၣ် အလဲၤတမံၤဘၣ်နီၤ လီၤတဲာ်ဖဲဘဲခါလ့ခိၣ်သဝီပူၤန့ၣ် ယဲၢ်ဘျီနီၤ အဃိန့ၣ် သံဝဲဒၣ်ဖိသၣ်ဆံးတဂၤဒီး ဘၣ်ဒိဝဲဒၣ်သၢဂၤအဂ့ၢ်န့ၣ် KNU ထုးထီၣ်ပာ်ဖျါဝဲဖဲလါမ့ၤ 11 သီအနံၤလံန့ၣ်လီၤ. အမ့ၢ်သုးက့ခံလီၢ်ကဝီၤ သုးက့ခံလီၢ်ကဝီၤတၢ်ဒုး sorry ဒုၣ်ဒါသုးမီၤစိရိၤခးလီၤကျိဖးဒိၣ်နီၤ, ထီဒါဝဲဒၣ်ကညီတၢ်ခွဲးတၢ်ယာ် ခးလီၤကျိဖးဒိၣ်တၢ်ကစီၣ်ပာ်ဖျါနီၤ, ဒီးယကစးတဲဝဲဒၣ်တၢ်ကစီၣ်န့ၣ် ယတဲပၠးခိၣ်တီအသိးနီၤ, ဘၣ်ဃးတၢ်ခါအံၤန့ၣ် တဲဝဲဒၣ်ညီနောင်မဟာမိတ်သုံးဖွဲ့၏ စစ်ကောင်စီ ကူမင်းမနီၤ တွေ့ဆုံဆွေးနွေး ပဝဲဒၣ်သိၣ်မှံသုးပာ်ဖှိၣ်သၢဖုန့ၣ် ထံၣ်လိာ်သကိးသးဒုၣ်ဒါသုးမီၤစိရိၤ စကစ ဖဲကူမင်းအဝ့ၢ်နီၤ တၢ်ကစီၣ်ပာ်ဖျါ တဲဝဲဒၣ် တရူးနီၤ တရူးအဝဲဒၣ်ကဲဝဲဒၣ်ကၠီၤတလိၣ်ဘၣ်န့ၣ် အိၣ်ဝဲတၢ်ဘၢၣ်စၢၤအဃိန့ၣ် ဒီးပဝဲဒၣ် ကလုာ်ဒူၣ်တၢ်ဖီၣ်စုကဝဲၤသၢဖုနီၤ မ့ၢ်လၢမဟာမိတ်သၢဖုမ့ၢ်နီၤ သုးမုၢ်သံၣ်ဘိသၢဖုန့ၣ် ထံၣ်လိာ်သးဒီးဒုၣ်ဒါသုးမီၤစိရိၤဖဲကူမ့ဝ့ၢ်န့ၣ် တရူးန့ၣ် အဝဲကဲဝဲဒၣ်ကၠီၤတလိၣ်ဘၣ်မ့ၢ်နီၤ ရဲၣ်ကျဲၤန့ၢ်ဝဲတၢ်ဘၢၣ်စၢၤဝဲန့ၣ်နီၤ ဒီး ပှၤလၢဘူးလိာ်သးဒီး လီၢ်ကဝီၤမ့ၢ်တဂၤစံးဘၣ်သုသ့ၣ်ညါဘၣ်န့ၣ်လီၤနီၤ. တၢ်ထံၣ်လိာ်သရဂၤန့ၣ် မ့ၢ်အီၤလၢတၢ်ကီတၢ်ခဲတၢ်ပရံးဘံဘူသ့ၣ်တဖၣ်မ့ၢ်နီၤ သုတဒိၣ်ထီၣ်ထီထီအီၤဘၣ်န့ၣ်နီၤ. တၢ်တဲတကိးလိာ်သးန့ၣ် ကပၣ်ဃုာ်ဝဲဒၣ်ဒီး ရခၢၣ်ကီၢ်စဲၣ်အတၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. လၢအပူၤကွံာ်တဘျီလံနီၤ ဖဲလါမးဆၢကတီၢ်န့ၣ် အထံၣ်လိာ်သးလွံၢ်ဘျီတဘျီပှဲၤထီၣ်ဖဲကူမ့ဝ့ၢ်န့ၣ်မး ဘၣ်ဃးလၢ ကီၢ်ဆၢတၢ်ဆဲးကျိးတၢ်ဖံးအီၣ်မၤအီၣ်ဝဲဒၣ် တၢ်ကူၣ်လဲၤမၤကျၤသ့ၣ်တဖၣ်နီၤ တၢ်သးလီၤပလိာ်သးတအိၣ်ဘၣ်အဃိန့ၣ် ခဲအံၤန့ၣ် ဟဲက့ၤထံၣ်လိာ်သးဒီးတဘျီလီၤမ့ၢ်နီၤ. ကန့ၣ်အသိးန့ၣ် ဖဲရခၢၣ်ကီၢ်စဲၣ်တကပၤန့ၣ်နီၤ လၢရခၢၣ်ကီၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကထံၣ်အိၣ်လိာ်ကိးလိာ်သးအလီၤဆီဆီတနံၤနီၤ. တနံၤကအိၣ်ဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. ဖဲတနံၣ်ညါအံၤ တနံၣ်ညါဝဲဒၣ်နံၣ်ထီၣ်သီမး 2024 စးထီၣ်မး အထံၣ်လိာ်သးကအိၣ်ဒၣ်သၢဘျီလံနီၤ. ဖဲသၢဘျီထံၣ်လိာ်သးအသိးန့ၣ်နီၤ လၢအပူၤကွံာ်လါမးရှးအဆၢကတီၢ်န့ၣ် ဘၣ်ဃးလၢထံဆၢကီၢ်ဆၢဝဲဒၣ် တၢ်ကူၣ်လဲၤမၤကၤအလီၢ်ပဝဲဒၣ်ခိၣ်သ့ၣ်တဖၣ်န့ၣ်နီၤ တၢ်သးလီၤပလိာ်သးန့ၣ် အဝဲဒၣ်တအိၣ်နီတမံၤဒံးဘၣ်နီၤ. ကန့ၣ်အဃိန့ၣ် ဘၣ်ဃးလၢ ရခၢၣ်ကီၢ်စဲၣ် အတၢ်ဂ့ၢ်တၢ်ကျိၤန့ၣ် အဝဲကထံၣ်အိၣ်လိာ်သကိးသးကတဲသကိးဝဲလီၤဆီဆီဒီးတနံၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးထံၣ်လိာ်သးခဲအံၤန့ၣ် ပှဲၤထီၣ်ဝဲယဲၢ်ဘျီမ့ၢ်နီၤ ဖဲကူမ့ဝ့ၢ်နီၤ တၢ်ပှဲၤထီၣ်ဝဲယဲၢ်ဘျီ. ကန့ၣ်အဃိန့ၣ် လၢအပူၤတုၤကွံာ်န့ၣ် ပှၤလဲၤထံၣ်လိာ်သကိးသးဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အခၢၣ်စးန့ၣ် လၢအပူၤကွံာ်န့ၣ်မ့ၢ်ဝဲဒၣ်လၢ မ့ၢ်နၢၤနီၤ. ပှၤအဝဲဒၣ်သုးခိၣ်ဒိၣ်မ့ၢ်နၢၤဂၤန့ၣ် ခဲအံၤန့ၣ် တပာ်လၢၤဘၣ်ဒီး ဟဲခဲအံၤဘျီလဲၤထံၣ်လိာ်သးန့ၣ် ပာ်ဝဲဒၣ်လၢ သုးခိၣ်ဒိၣ်လၢအသီန့ၣ် ဘၣ်ဃးလၢ စစ်ဥပဒေချုပ် ခီမ့ၢ်လၢသုးအဝဲဒၣ် သုးအလီယၤခိၣ်မ့ၢ်နီၤ ခိၣ်ကျၢၢ် သုးလီယၤခိၣ်ကျၢၢ်အမံၤလၢ သုးခိၣ်ဒိၣ် မင်းသက်နိုင်ဦး မင်းသက်နိုင် တီခိၣ်ရိၣ်မဲဝဲဒၣ်ဟဲတဲသကိးဝဲဒၣ်န့ၣ် ပာ်ဖျါတၢ်န့ၣ်လီၤနီၤ. လၢအံၤတကပၤန့ၣ် လၢအပူၤတ့ၢ်ကွံာ်ပှၤလဲၤထံၣ်လိာ်သးန့ၣ် မ့ၢ်ဝဲလၢ Doctor ညိုထွန်းအောင် မ့ၢ်နီၤ အဝဲတီခိၣ်ရိၣ်မဲဝဲဒၣ် လၢကိးဂၤတကပၤန့ၣ် လၢကိးဂၤတကပၤန့ၣ် ဘၣ်လၢအဝဲဒၣ် တၢ်ဆဲးကျိးမူဒါခိၣ်မ့ၢ်နီၤ ဗိုလ်ချုပ် ဘုန်းဝင်း ဒီးလၢအဝဲဒၣ်တအီပလီၢ်သုးမုၢ်ဒိၣ်တကပၤဃီန့ၣ် အပူၤတ့ၢ်ကွံာ်န့ၣ် ပှၤထံၣ်လိာ်သးကီးန့ၣ် မ့ၢ်ဝဲလၢ တၢ်ဖိကၠီၤနီၤ သုးခိၣ်ဒိၣ်တၢ်ဖိကၠီၤ ခဲန့ၣ် တၢ်ဖိကၠီၤတဟဲဘၣ် ဟဲလၢအခၢၣ်စးနီၤ ဟဲလၢမဟာမိတ်ဆက်ဆံရေးနီၤ ခီမ့ၢ်လၢသိၣ်မှံၤ တၢ်ဆဲးကျိးအမူဒါခိၣ်နီၤ သုးခိၣ်ဒိၣ်တၢ်မိဟဲန့ၣ် ဟဲထံၣ်လိာ်သကိးဝဲဒၣ် ပာ်ဖျါဝဲဒၣ်န့ၣ်လီၤနီၤ. NNDAA သုးကရၢဒီး TNLA မ့ၢ်နီၤ PSLF ကိးဝဲယဲနီၤ TNLA PSLF န့ၣ် မ့ၢ်လၢဝဲဒၣ်အပဒိၣ်မ့ၢ်နီၤ TNLA နီၤ ဒီးတအီပလီၢ်သုးမုၢ်ဒိၣ်သ့ၣ်တဖၣ်ဒီး AA နီၤ ရခၢၣ်သုးမုၢ်ဒိၣ်သုးပာ်ဖှိၣ် သိၣ်မှံၤသုးပာ်ဖှိၣ်သၢဖုအဘၢၣ်စၢၤနီၤ တၢ်ထံၣ်လိာ်သကိးသးသ့ၣ်တဖၣ်အံၤဒီး တရူးခီန့ၣ် အဝဲဒၣ်ကဲဝဲဒၣ် ခၢၣ်စးမ့ၢ်နီၤ တၢ်ခၢၣ်စးဝဲဒၣ်အကိုယ်စားလှယ် အဝဲဒၣ်ကၠီၤတလိၣ်ပၢ်မ့ၢ်နီၤ တၢ်ဆဲးကျိးဝဲဒၣ် ကဲဝဲဒၣ်ကၠီၤတလိၣ်ပၢ်အဃိန့ၣ် လၢအပူၤတ့ၢ်ကွံာ်န့ၣ် AA နာ်က့န့ၣ် အတၢ်ကထံၣ်လိာ်အိၣ်သကိးလိာ်သးဘၣ်ဆၣ်သနာ်က့န့ၣ် အတၢ်ထံၣ်လိာ်သးတကဲထီၣ်ဘၣ်နီၤ. ခီမ့ၢ်ထံၣ်လိာ်သးဒီး AA န့ၣ် လီၤဆီဆီမ့ၢ်နီၤ တမ့ၢ်ထံၣ်လိာ်သးဒီး AA ခီခဲအံၤဒီး တၢ်ဒုးကဲထီၣ်ပှၤမ့ၢ်နီၤ လၢဝဲဒၣ် TNLA ဒီးဝဲဒၣ် ND ခီန့ၣ် တၢ်ဒုးအိၣ်လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် သရၣ်ဖဲခဲမုၢ်ဆ့ၣ်ကထံၣ်လိာ်သကိးသးန့ၣ်နီၤ မ့မ့ၢ်လၢ ကထံၣ်လိာ်သးခဲမုၢ်ဆ့ၣ်န့ၣ် တရူးတကပၤဃီန့ၣ် အဝဲဒၣ် ကဒုးထံၣ်လိာ်သကိးသးဒီး AA ဒီးအဝဲဒၣ် စကစ သ့ၣ်မ့ၢ်နီၤ လီၤဆီဆီန့ၣ်နီၤ တၢ်ကစီၣ်ဟူထီၣ်ဝဲဒၣ်န့ၣ်လီၤနီၤ. တကးဒံးဘၣ် တရူးဒီးကီၢ်ပယီၤအဆၢတၢ်ကူၣ်လဲၤမၤကၤသ့ၣ်တဖၣ်အလီၢ်ကျဲန့ၣ်နီၤ ဘၣ်ဃးလၢ သိၣ်မှံၤသုးပာ်ဖှိၣ်သၢဖုခီန့ၣ် အတၢ်တဟ့ၣ်ဝဲအရှုံးဘၣ်နီၤ. မ့မ့ၢ်လၢဒုၣ်ဒါသုးမီၤစိရိၤ မ့ၢ်ကဟ့ၣ်ဝဲအရှုံး မ့ၢ်ဆှီးလီၤဝဲကဲမ့ၢ်နီၤ ခီမ့ၢ် အပ့ယုၢ်နီၤ တၢ်သးလီၤလိာ်သးန့ၣ် မ့ၢ်ဒုၣ်ဒါသုးမီၤစိရိၤန့ၣ် မ့ၢ်ဆှီးလီၤကဲန့ၣ်ခီန့ၣ် အတၢ်ရဲၣ်တၢ်ကျဲၤမ့ၢ်ကကဲထီၣ်ဘၣ်ဖုးဧါနီၤ. မ့ၢ်တဆှီးသးဒုၣ်ဒါသုးမီၤစိရိၤန့ၣ် အတၢ်ရဲၣ်တၢ်ကျဲၤတကဲထီၣ်ဘၣ်နီၤ. အဝဲသ့ၣ် သိၣ်မှံၤသုးပာ်ဖှိၣ်သၢဖုန့ၣ် တဟ့ၣ်ဝဲအရှုံးဘၣ်နီၤ တဲဒၣ်. တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ. ဒီးယကစးတဲဘၣ်ဘၣ်ဒီးလၢ တၢ်ခါအံၤဘၣ်ဃးလၢပဝဲဒၣ် KNU မ့ၢ်နီၤ. တၢ်ကစီၣ်န့ၣ် ဟဲထီၣ်ယါတဘိဒီး တၢ်ကစီၣ်န့ၣ်အိၣ်မ့ၢ်မ့ၢ်နီၤ တၢ်ဒုးတၢ်ယံာ်ယံာ်ဒုးတကဲလၢၤဘျီဒီး ကဘၣ်ကျဲၤတၢ်ဃိတၢ်ဖိးဝဲယၤတဘၣ်ဘၣ်နီၤ. တဲဝဲဒၣ် မြန်မာနိုင်ငံအကျပ်အတည်းကိုနော် ငြိမ်းချမ်းစွာဖြေရှင်းနိုင်ရေး KNU KNPP ခေါင်းဆောင်နှင့် ဂျပန်အစိုးရတို့ တွေ့ဆုံဆွေးနွေးခဲ့ အခီပညီ ကီၢ်ပယီၤတၢ်ပရံးဘံဘုအဝဲဒၣ်တၢ်ကီတၢ်ခဲ တၢ်ကီတၢ်ခဲသ့ၣ်တဖၣ်အံၤမ့ၢ်နီၤ ဒ်သိးကဘှါရှဲကန့ၢ်ဝဲန့ၣ် ကဘၣ်ထံးအိၣ်သကိးသးလၢ ဘၣ်ကျဲၤတၢ်ဃူတၢ်ဖိးမ့ၢ်နီၤ အိၣ်ဝဲဒၣ်ဂ့ၤန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢခိၣ် ဒီးအဝဲဒၣ် KNPP နီၤ လၢကရ့ၣ်နံၤအခိၣ်တကပၤ ဒီးအဝဲဒၣ်ဖုခီၣ်ပဒိၣ်ထံးအိၣ်လိာ်သကိးသးနီၤ ခီမ့ၢ်ထံၣ်အိၣ်သးန့ၣ် အဝဲဒၣ်မ့ၢ်ဝဲဒၣ်လၢပဝဲဒၣ်ပၢဆှၢကရူၢ်ကရၢ ဖုခီၣ်လီၤနီၤ ဖုခီၣ်န့ၣ်မ့ၢ်တဲဒၣ်န့ၣ် အကဲကၠီၤတလိၣ်ပာ်ဒ်သိးတရူးယလီၤမ့ၢ်နီၤ မ့ၢ်တဲန့ၣ် တၢ်ကစီၣ်န့ၣ် အဟဲဒ်သိးမူခိၣ်လၢ အဝဲဒၣ် ယိၤဒိၣ်ကလံၤစိးတၢ်ကစီၣ်ကန့ၣ်ဘၣ်ဒီးနီၤ တၢ်ပယီၤဃီတပာ်ဃုာ် အန့ၣ်ကပယီၤပာ်ဃုာ် ပယီၤတပာ်ဘၣ်နီၤ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကရင်နီတိုးတက်ရေးပါတီ မ့ၢ် တၢ်လဲၤထီၣ်လဲၤထီအဝဲဒၣ် အ party မ့ၢ်ဝဲလၢ KNPP နီၤ ပှၤပၢၤလီၢ်ဆ့ၣ်နီၤမ့ၢ် ပှၤပၢၤလီၢ်ဆ့ၣ်နီၤဒီးနီၤ ဖုခီၣ်အပဒိၣ်မ့ၢ်လၢ ထံရူၢ်ကီၢ်ဂၤကိတိာ်ခိၣ် အဝဲဒၣ်ဒုဝန်ကြီး တမ့ၢ်လၢဝန်ကြီးတရၤဘၣ်နီၤ လၢကိတိာ်ခိၣ်ခံဂၤတဂၤ Mister Komura Masahiro နီၤ Komura Masahiro ဖုခီၣ်ခိၣ်ကမ့ၢ်န့ၣ်နီၤ ကွဲးလၢကလီၤကျိာ်မ့ၢ်နီၤ စီၤကဲလီၤနီၤ ထံၣ်လိာ်အိၣ်သကိးသးဖဲလါအ့ဖြ့ၣ် 14 သီအနံၤ အပူၤကွံာ်လၢလါအ့ဖြ့ၣ် 14 သီလံမ့ၢ် တမ့ၢ်လါမ့ၤမ့ၢ်နီၤ လၢအပူၤကွံာ်လါအ့ဖြ့ၣ် 14 သီနံၤန့ၣ် ထံၣ်လိာ်သကိးသး ဘၣ်ဃးကီၢ်ပယီၤတၢ်ဂ့ၢ်တၢ်ကျိၤတၢ်ဂ့ၢ်ကီသ့ၣ်တဖၣ်အံၤန့ၣ် ပကဘၣ်ဖံးရှဲလၢ တၢ်မုာ်တၢ်ခုၣ်မ့ၢ်နီၤ ကန့ၣ်အဃိန့ၣ် တဲသကိးသးအိၣ်န့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ ဘၣ်ဃးလၢဖုခီၣ်အထံဂုၤကီၢ်ဂၤ အကိတိာ်ခံဂၤတဂၤမံၤလၢ Mister Komura နီၤ Masahiro တဂၤအံၤနီၤ လဲၤထံၣ်လိာ်သးဒီးပဝဲဒၣ် ကလုာ်ဒူၣ်တၢ်ဖီၣ်စုကဝဲၤအခၢၣ်စးနီၤ မ့ၢ်ဝဲလၢ ကညီဒီကလုာ်စၢဖှိၣ်ကရၢ ပဝဲပဒိၣ်စီၤကွဲၤထူဝ့နီၤ ကရၢခိၣ်မ့ၢ်နီၤ ဖုစီၤကွဲၤထူဝ့ဒီးအဝဲ ကရ့ၣ်နံၤလၢတၢ်လဲၤထီၣ်လဲၤထီအကရူၢ် party မ့ၢ်ဝဲလၢ KNPP နီၤ အဝဲဒၣ်ပှၤပၢၤလီၢ်ဆ့ၣ်နီၤ ခူအူရဲၣ်နီၤ လဲၤထံၣ်လိာ်အိၣ်သကိးသးအိၣ်ဝဲဒၣ်န့ၣ်နီၤ ထံၣ်လိာ်သးတဲသကိးသးမ့ၢ် အမံၤဆ့ဖဲလဲၣ် ခီပညီ တၢ်ထံၣ်တၢ်ထံၣ်ကဲလဲၣ်ကဲလဲၣ်န့ၣ် လဲၤထံၣ်လိာ်သးအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ ဒီးမ့ၢ်ဘၣ်ဃးလၢကီၢ်ပယီၤအဖီခိၣ်န့ၣ် ဖုခီၣ်အခီန့ၣ်ဒၣ် ဖုခီၣ်ပဒိၣ်ဒီး ဖုခီၣ်ပှၤထံဖိကီၢ်ဖိနီၤ လၢကီၢ်ပယီၤအဖီခိၣ်န့ၣ် အဝဲသ့ၣ်န့ၣ် ကအဲၣ်ဟ့ၣ်လီၤဝဲတၢ်မၤစၢၤနီၤ ကဟ့ၣ်လီၤဝဲ တၢ်ဖံးက့ၤတၢ်မၤစၢၤက့နီၤ လၢပကလုာ်ဒူၣ်တၢ်ဖီၣ်စုကဝဲၤ အခၢၣ်စးတကပၤနာ်က့န့ၣ်ဒီး အဝဲစံးဘျုးစံးဖှိၣ်က့ၤဘၣ်ဝဲဒၣ် ဖုခီၣ်ပဒိၣ်မ့ၢ်နီၤ ဖုခီၣ်ပဒိၣ်လၢဟဲတဲသကိးန့ၣ် ကန့ၣ်အဃိန့ၣ် ဖုခီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲဒၣ် က ဆၢမုၢ်လၢ်မ့ၢ်နီၤ မ့ၢ်လံနီၤ ဆၢမုၢ်လၢ်လၢ ကဟဲတဲသကိးတၢ် တၢ်ဂ့ၢ်ကီသ့ၣ်တဖၣ်န့ၣ် ကဘၣ်ရှဲစၢၤဝဲဒၣ်န့ၣ် အဝဲဒၣ် ထုးထီၣ်လီၤဝဲတၢ်ကစီၣ်အသိးပာ်ဖျါန့ၣ်လီၤနီၤ တကးဒံးဘၣ်နီၤ ကီၢ်ပယီၤတၢ်အိၣ်သးသ့ၣ်တဖၣ်န့ၣ် ကဘၣ်မ့ၢ်လၢ ကဘၣ်ဖံးရှဲလိာ်သးလၢတၢ်မုာ်တၢ်ခုၣ်မ့ၢ်နီၤ ဒီးတကပၤဒီးတကပၤန့ၣ် ကဘၣ်ထံၣ်လိာ်သးဘူးဘူးတံၢ်တံၢ်နီၤ နံၣ်နံၣ်ကၢ်ကၢ်မ့ၢ်နီၤ ကဘၣ်ဖီၣ်လိာ်စုမၤသကိးတၢ်အိၣ်ဝဲဒၣ်န့ၣ် ဘၣ်ဃးလၢတဲ ဖုခီၣ်အဝဲဒၣ်အကိတိာ်ခိၣ်ခံဂၤတဂၤ ထုးထီၣ်လီၤတၢ်ကစီၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ အဝဲလဲၤထံၣ်လိာ်သးတၢ်သ့ၣ်တဖၣ်န့ၣ် ဘၣ်ဃးလၢပဝဲဒၣ် ပှၤဟီၣ်ခိၣ်ဖိအတၢ် တၢ်ခွဲးတၢ်ယာ်မ့ၢ်နီၤ လူမျိုးရေးဆိုင်ရာနီၤ ထောက်ထားမှုဆိုင်ရာ တၢ်မၤစၢၤသ့ၣ်တဖၣ်နီၤ တၢ်မၤစၢၤသ့ၣ်တဖၣ်အဂ့ၢ်အကျိၤန့ၣ် ပဝဲဒၣ် KNPP ဒီး RFA နီၤ အဆဲးကျိးသံကွၢ်ဝဲအခါန့ၣ် KNU တကပၤဃီဒီး တတဲတၢ်နီတမံၤဒံးဘၣ်နီၤ မ့မ့ၢ်လၢ KNPP ဃီန့ၣ် အဝဲဒၣ် ကတဲဖျါထီၣ်တၢ်တမံၤမံၤဒံးဘၣ်နီၤ ဒီးပဝဲဒၣ် ကီၢ်ပယီၤတၢ်ဘံၣ်တၢ်ဘၢသ့ၣ်တဖၣ်ဒ်သိးလၢက လီၤတံၢ်လီၤဆဲးမ့ၢ်နီၤ ကလီၤတံၢ်လီၤဆဲးကဂ့ၤထီၣ်အဂီၢ်န့ၣ် ခါဆူမဲာ်ညါန့ၣ် ကမၤလၢထီၣ်ပှဲၤထီၣ်အဂီၢ်န့ၣ် ကထံကီၢ်သ့ၣ်တဖၣ်န့ၣ် ကဘၣ်ပာ်စၢၤ ပာ်ဖှိၣ်မၤစၢၤသကိးနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ လၢအပူၤကွံာ်လါမၤရှးဆၢကတီၢ်ခါန့ၣ် ပှၤဟဲတဲသကိးတၢ်န့ၣ် မ့ၢ်ဝဲဒၣ်လၢကီၢ်အမဲရကၤန့ၣ် USA ကလၢ David Chollet နီၤ David Chollet နာ်က့န့ၣ် ဟဲတဲထံၣ်လိာ်ကတီၤဒီးဝဲဒၣ် ပဝဲဒၣ်ကလုာ်ဒူၣ် တၢ်ဖီၣ်စုကဝဲၤလၢအမ့ၢ်ဝဲဒၣ် KNU KNPP နီၤ ဒီးကချ့ၣ်နီၤ KIO ကချ့ၣ်လွတ်လပ်ရေးအဖွဲ့နီၤ KIO ဒီးအဝဲဒၣ် ဆီနီၤ CNF နီၤ ဆီသုးကရၢ CNF သ့ၣ်တဖၣ်န့ၣ် ဟဲထံၣ်လိာ်သးအိၣ်လံစ့ၢ်ကီးမ့ၢ်နီၤ ဘၣ်ဃးလၢကဟဲထံၣ်သကိးတဲသကိးတၢ်လၢကီၢ်ပယီၤတၢ်ဂ့ၢ်ကီသ့ၣ်တဖၣ်န့ၣ် ကဘၣ်မၤကၢ်န့ၣ်ကၢ်လဲၣ်မ့ၢ်နီၤ ကၢ်န့ၣ်အသိးန့ၣ် တၢ်လၢဟဲထံၣ်လိာ်သးတၢ်ဂ့ၢ်အဝဲန့ၣ် အပူၤကွံာ်န့ၣ် တၢ်ကစီၣ်တပနၢ်ဟူဘၣ်တၢ်ဃီနီၤ မ့ၢ်ဘၣ်ဃးလၢ စကစ နီၤ တကပၤန့ၣ် တတူၢ်လိာ်နီတစဲးဘၣ်နီၤ တဲဆၢကဒါကဒါဃီလၢ ကီၢ်အမဲရကၤ ခီပညီဟဲထံၣ်တၢ်န့ၣ် အတဘၣ်ဘၣ်နီၤ, မ့ၢ်ဟဲထံၣ်န့ၣ် ကအဲၣ်ဒိးဟဲထံၣ်ဒီးအဝဲသ့ၣ်လီၤမး. တၢ်ကစီၣ်န့ၣ် ဟးထီၣ်ဝဲန့ၣ် ထံၣ်ဝဲလၢ စီၤမင်းထွန်း တဲလီၤဝဲန့ၣ် နဂီၢ်လံနီၤ ပူၤကွံာ်နီၤ, ဘၣ်ဃးတၢ်ကစီၣ်တခါအံၤန့ၣ် တမ့ၢ်တခါမးလၢအဝဲဒၣ် ဘၣ်ဃးလၢအပူၤကွံာ်ဟဲထံၣ်လိာ်သးလၢပှၤယဲၢ်ဒူၣ်ခါမး, တၢ်မၤခဲအံၤန့ၣ် ဖုၣ်ခီၣ်န့ၣ် ဟဲထံၣ်လိာ်သးန့ၣ် အိၣ်ဝဲဒၣ်ပှၤသၢဒူၣ်လီၤမးနီၤ, တမ့ၢ်လၢယဲၢ်ဒူၣ်ဘၣ်နီၤ, အိၣ်ဝဲဒၣ် ခံဒူၣ်လၢယဲၢ်ဒူၣ်မ့ၢ်ဘၣ်နီၤ, အိၣ်ဝဲဒၣ် KNPP ဒီး KNU လီၤမးနီၤ, ဟဲထံၣ်ဝဲခဲအံၤန့ၣ်နီၤ. ဖုၣ်ခီၣ်န့ၣ်ဒီး ပနာ်အီၤသ့ကနီၤ, တၢ်လၢဖုၣ်ခီၣ်န့ၣ် အဝဲသ့ၣ်န့ၣ် ကျဲၤတၢ်ဃူတၢ်ဖိးန့ၣ် အဝဲသ့ၣ်ကွၢ်မ့ၢ်လၢ စံးဘှါယဲတကပၤလဲၣ်, မ့ၢ်စံးဘှါယဲန့ၣ် တၢ်တဟဲကျဲၤနၤဘၣ်လၢၤဘၣ်နီၤ. ဘၣ်န့ၣ်လဲၤလၢ လ့က့ကိးဧါ, လ့က့ကိးတၢ်လီၢ်န့ၣ် ဟဲဆီလီၤဝ့ၢ်သီန့ၣ် ဖုၣ်ခီၣ်တၢ်ဖံးတၢ်မၤခဲလၢာ်မးနီၤ. တၢ်မၤတခါန့ၣ် ကဲဝဲသးလၢ company မးနီၤ, လၢဝဲဒၣ်သထ့သယွၤတၢ်ဖံးတၢ်မၤ ဘၣ်ဆၣ်သနာ်က့န့ၣ် အတၢ်ဆဲးကျိးသးဒီး ပဒိၣ်ပှၢ်ခဲလၢာ်နီၤ, ခဲတၢ်ဖံးတၢ်မၤတကဲထီၣ်ဘၣ်အဃိန့ၣ် ခဲန့ၣ် ပကကျဲၤတၢ်ခဲန့ၣ် မ့ၢ်လၢပဒိၣ်မးနီၤ, ဖုၣ်ခီၣ်ပဒိၣ်, မ့ၢ်မ့ၢ်ကွၢ်တၢ်ကတိၤ မ့ၢ်ကွၢ်လၢယၤစပှ့ၤမးနီၤ, ဖုၣ်ခီၣ်နာ်က့န့ၣ် မ့ၢ်နာ်အီၤသ့ဘၣ်, ဘၣ်နုၤလဲၣ်ဒၣ် ဟဲဒိၣ်စိဝဲလၢကီၢ်ပယီၤပူၤလၢညါန့ၣ် ဟဲမၤတရီတပါဝဲဒၣ် ပဝဲဒၣ်ကလုာ်ဒူၣ်ဖိန့ၣ် ဖးနးညါက့နီၤ, ဒီးတကးဒံးဘၣ်ပယီၤန့ၣ် မၤနးခဲလၢာ်လဲၣ်, တၢ်လၢဖုၣ်ခီၣ်န့ၣ် အဝဲသ့ၣ်န့ၣ် ကွၢ်လၢ အကစၢ်တၢ်ကဘၣ်ဘျုးမ့ၢ်အိၣ်န့ၣ် အကကျဲၤတၢ်လဲၣ်, မ့ၢ်ဘၣ်ဘျုးတအိၣ်လၢအကစၢ်အဂီၢ်န့ၣ် ကျဲၤဝဲတမုာ်ဘှ့ကလါဘၣ်နီၤ, ဘၣ်သ့ၣ်ညါကန့ၣ်မးနီၤ. ဒီးခံမံၤတမံၤ မ့ၢ်မၤဃးလၢဒဲ ကီၢ်ပယီၤ ပယီၤမးနီၤ, မ့ၢ်အီၤလဲၣ်သ့ၣ်န့ၣ် အဝဲသ့ၣ်န့ၣ် ဦးစားပေးဝဲ, မ့ၢ်လဲၣ်အဝဲသ့ၣ်မ့ၢ်လဲၣ်သ့ၣ်န့ၣ် မ့ၢ်တဲန့ၣ် အပျဲၢ်လီၤမးနီၤ. ဘၣ်ကွၢ်လၢသးခီတၢ်ခီဒ်လၢ ဗိုလ်ချုပ်အောင်ဆန်း န့ၣ်, ဗိုလ်ချုပ်အောင်ဆန်း န့ၣ် ရဲဘော်သုံးကျိပ် န့ၣ် လဲၤမၤလိထီၣ်သ့ထီၣ်သး သုးတၢ်မၤလိန့ၣ် လဲၤလၢဖုၣ်ခီၣ်ကီၢ်န့ၣ် ဖုၣ်ခီၣ်တူၢ်လိာ်မးနီၤ. ဖဲန့ၣ်ဆၢကတီၢ်န့ၣ် ဝဲဒၣ်မ့ၢ်ပှၤကညီမ့ၢ်ပၣ်ဃုာ်ယၤ ရဲဘော်သုံးကျိပ် န့ၣ် ဆူညါန့ၣ် ဘၣ်ထီၣ်ကပာ်နီၤ, မၤကွၢ်လၢမံၤပၣ်န့ၣ် မၤသ့ၣ်တဖၣ်န့ၣ် ဘၣ်ဒီးမ့ၢ်အပၣ်ဃုာ်ဖဲ ရဲဘော်သုံးကျိပ် ကျါဃီ ပှၤလဲၤမၤသ့ထီၣ်သးဖဲအဝဲဒၣ် ဖုၣ်ခီၣ်ကီၢ်ဆၢကတီၢ်န့ၣ် ရဲဘော်သုံးကျိပ် န့ၣ် တုၤလၢ ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤအဝဲဒၣ် အသ့ဝဲဒၣ်သုးတၢ်အိၣ်ဖှိၣ်သ့ၣ်န့ၣ် သ့လၢဖုၣ်ခီၣ်အိၣ်န့ၣ် ကန့ၣ်အဃိန့ၣ် အသုးန့ၣ် ရက်စက်ကြမ်းကြုတ် တမုၢ်နံၤမးနီၤ, တၢ်ဖဲစစ်ဂျပန်မးနီၤ. ခဲအံၤန့ၣ် အမၤတၢ်အရၢစဲစဲ သုးတၢ်မၤလိသ့ဘၣ်ဒီး သ့ဝဲလၢဖုၣ်ခီၣ်အိၣ်, တမ့ၢ်အကစၢ်မၤတၢ်သ့သးဘၣ် ပယီၤနာ်က့လၢညါန့ၣ် အတသ့သုးတၢ်မၤလိဘၣ်. တဘျီန့ၣ် လၢအိၣ်မူလီၤန့ၣ် အိၣ်မူလၢကီၢ်လၤဝါဒီး ကီၢ်လၤဝါပၢနံၣ် 100 မးနီၤ, ကီၢ်လၤဝါန့ၣ် အိၣ်မူလၢ စံစဲးမးနီၤ, အိၣ်မူန့ၣ် ဆ့ၣ်နီၤအီၣ်တၢ်အီတၢ်န့ၣ် ဆ့ၣ်နီၤလၢဘၣ်လီၤ. တၢ်မၤခဲအံၤန့ၣ် တအိၣ်လၢၤဘၣ်, မ့မ့ၢ်လၢ အပူၤတ့ၢ်ဖဲ တချုးခိၣ်ဘၣ်ထးထီၣ်ဘၣ်န့ၣ် ပယီၤန့ၣ် အနီၢ်ကီၢ်ဒီး ပှၤအဖီၣ်ပှၤန့ၣ် ပှၤလဲၤကဲန့ၢ်ပီးတၢ်သ့ၣ်တဖၣ်န့ၣ်နီၤ, တၢ်ညံမူရၤမ့ၢ်ဆ့ၣ်နီၤအီၣ်မ့ၤန့ၣ် ပဘၣ်ဆီလီၤန့ၣ်ဒီးခိၣ်မတၤကနၤနၤန့ၣ်, ဆီလီၤခိၣ်ဘၣ်ပာ်လီၤတၢ်အီၣ်တၢ်အီကနၤနၤန့ၣ် ဘၣ်ဝံကသုၣ်န့ၢ်အဝဲဒၣ် အဝဲဒၣ်သးဘံလါဂ့ၤ အဝဲဒၣ် ကိၢ်အကွဲၢ်န့ၣ် သ့ၣ်တဟဲမၤဘူးအရ့န့ၣ် ပဘၣ် ထဲန့ၣ်ညါန့ၣ် အဝဲသ့ၣ်န့ၣ် ဟံးဝဲစံစဲးနီၤ, အမံအလီၢ်အကျဲန့ၣ် ပဘၣ်မၤလီၤန့ၣ် ဘၣ်ဆှံလီၤဖံဒါပာ်လီၤကနၤနၤ ဒါလီၤန့ၣ်ဖဲအလီၢ်ခူကနၤနၤ, အဝဲန့ၣ် အနီၢ်ကီၢ်လီၤန့ၣ် အန့ၣ်ပှၤလၢလဲၤကဲဘၣ်ပီးတၢ်သ့ၣ်တဖၣ်ထံၣ်လၢအမဲာ်န့ၣ် ဘၣ်မၤဝဲဒ်န့ၣ် ထီဘိလီၤ. တၢ်မၤခဲအံၤဘျီဒီးမၤဒ်န့ၣ် အတၢ်တချုးတၢ်ခံလၢၤဘၣ်. ခဲအံၤန့ၣ် မ့ၢ်ဒုၣ်ဒါသုးမီၤစိရိၤအတၢ်ယံမူအပတီၢ်န့ၣ် အိၣ်နၤဆိဒီးအပတီၢ်အိၣ်တုၤသ့လၢ သရၣ်အသၢပျ့တဂၤဒ်လီၤနီၤ, အတၢ် နကနၣ်ဝဲတၢ်ယံဒီယံမးန့ၣ် ပှၤအိၣ်က့ၤလၢ 70 80 န့ၣ် အပတီၢ်တဲ သရၣ်သၢပျ့တဂၤတဲက့ဘၣ်နီၤ, အကပတီၢ်န့ၣ်ကအိၣ်တုၤဝဲတၢ်ခွဲမူနီၤ, တၢ်ခွဲမူဒ်ဝဲန့ၣ် ဝဲလၢ ဘိၣ်ကၠံဘိၣ်လ့ပတီၢ်ဒ်လီၤနီၤ, ကန့ၣ်အသိးန့ၣ် ခဲန့ၣ် နကအီၣ်မ့ၤနကဘၣ်ဆီလီၤတခူၣ်, နကမံဘၣ်ဆၢဒီးဖံဒါတၢ်တချုးဘၣ်, မံနဘၣ်မံတချုးအီၤ ကဘၣ်ဂိၢ်နုာ်ခိၣ်သးက့ၤလၢ စ့ၢ်ကိးပူၤ မ့ၢ်န့ၣ် ဘၣ်ခူၣ်တၢ်ပူၤ ဘၣ်ဂိၢ်နုာ်ခိၣ်တၢ်ပူၤလီၤနီၤ, နကမံန့ၢ်စ့ၢ်န့ၣ် မံဝဲတချုးဘၣ်, အိၣ်ဝဲထဲန့ၣ်မးန့ၣ်ဒီး တၢ်ချုးအီၤတဂၤဂၤတဂၤဂၤနီၤ, ဒြိလီၤတဲာ်ဘၣ်တၢ်ဖျိးဝံၤတဂၤဂၤ သံဝံၤတဂၤဂၤ ပၢၢ်တုၤလၢတၢ်မၤမူမတၤ အဝဲန့ၣ်မ့ၢ်တၢ်ကစီၣ်လၢဖုၣ်ခီၣ်နီၤ, နီၢ်နီၢ်န့ၣ် တၢ်ကစီၣ်န့ၣ် ဟဲကဲကၠီၤသလိၣ်ဘၣ်န့ၣ်မ့ၢ်န့ၣ် ဟဲတဲသကိးတၢ်ဒီးပဝဲဒၣ် KNU ဒီး KNPP နီၤ, ဒ်သိးတၢ်ဂ့ၢ်ကီသ့ၣ်တဖၣ်န့ၣ် ကဘၣ်ဘှါရှဲလၢ တၢ်မုာ်တၢ်ခုၣ်အယဲန့ၣ် ကဟဲဟ့ၣ်ကူၣ်ဟ့ၣ်ဖးနီၤ, နာ်က့ ဝဲဒၣ် ပှၤကညီခိၣ်နၢ်သ့ၣ်န့ၣ် ကဘၣ်ဝဲဒၣ်ကိၢ်တၢ်ဖိ ဒီး တၢ်ကူၣ်သ့ယၤယဲနီၤ, ပမ့ၢ်လူၤကနၣ်ထဲဖုၣ်ခီၣ်တၢ်ကန့ၣ်တညီဘၣ်ဝဲဒၣ်, နာ်က့ပှၤထံၣ်သးထံၣ်သးလၢဝဲဒၣ် KNU ကရၢ KNU ကရၢခိၣ်ဒီးန့ၣ် မ့ၢ်ကွၢ်လၢ comment န့ၣ် နလံၣ်တခါအံၤ ကွၢ် comment ဘၣ်နီၤ, comment န့ၣ် ကကွဲးယၤတညါဘၣ်, မ့မ့ၢ် comment ဝဲထီၣ်န့ၣ် ယဆိကမိၣ်သးလၢ ပှၤတထံၣ်ဃုာ်ဘၣ် ပှၤတထံၣ်ဃုာ်ဘၣ်န့ၣ်လဲၣ်ဒၣ်, နမ့ၢ်မၤဒ်န့ၣ် ဒ်နလဲၤမၤသကိးဒီးမီၤစိရိၤနီၤ, နဒုးတဲာ်တဲာ်န့ၣ်ဝံၤလဲၣ်နီၤ, နတနၤန့ၣ်ဒုးဝဲ တဲာ်တဲာ်ပျုၤပျုၤဝဲတဝီနီၤ. ဒီးတၢ်ကစီၣ်ခဲလၢာ်န့ၣ် ဟါညါအိၣ်ပှဲၤလၢ်န့ၣ် စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီ, မၤန့ၢ်အီၤကဲပရူၢ်ပရၢကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.